ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ် 25 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီဝဲဒၣ်ခံထံၣ်နီၤ တထံၣ်န့ၣ် သုးက့ 5 နီၤ ပယီၤသုးကျိၤ BGF ဟ့ၣ်အီၤတၢ်မၤစၢၤန့ၣ် ဘၣ်တၢ်ဒုးအီၤ သံဝဲဒၣ်ယဲၢ်ဂၤနီၤ ဘၣ်ဒိဝဲဒၣ်နွံဂၤ တၢ်ကစီၣ်ပာ်ဖျါတခါနီၤ. သုးက့ 6 ဖဲအ့ရှ့ကျဲမုၢ်ဖးဒိၣ်ခိၣ်န့ၣ်နီၤ တၢ်ဒုးဆဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်နီၤ တၢ်ကစီၣ်ပာ်ဖျါမ့ၢ်ဝဲဒၣ်သုးက့ 6 ဒီးသုးက့ 5 တၢ်ဒုးကစီၣ်လီၤနီၤ. ဝဲဒၣ်ပကဲပှၤသုးက့ 5 ဖိဒီး မ့ၢ်ထံၣ်တၢ်ကစီၣ်လၢသုးက့ 5 တပၤဒီး ပဘၣ်တဲလီၤနီၤ. တၢ်ဒုးကစီၣ်လၢအဂၤဒီးတထံၣ်ဘၣ်ဘၣ်မနီၤ. ဒုးဒီးသုးမီၤစိရိၤလၢမဟါဟဲထီၣ်ဝဲဒၣ် တုၤလၢဝဲဒၣ်ထံဆီမဲနီၤ, ထံဆီမဲ ပှၤကညီကိးထံဆီမဲ မ့ၢ်ပယီၤကိးလၢ စ့ၣ်စွဲမနီၤ, အသုးကလၢၤတဖုန့ၣ်နီၤ, တဘျီလဲၤထီၣ်လဲၤခီဟီၣ်ကဒါက့ၤဝဲတုၤလၢ လၢမုၢ်နုာ်တပၤနီၤ, လဲၤဖဲန့ၣ် တၢ်ဘၣ်ခးဝဲန့ၣ် သ့ၣ်ညါဝဲလၢတၢ်သံဝဲန့ၣ် ယဲၢ်ဂၤ ဘၣ်ဒိဝဲဒၣ်ယဲၢ်ဂၤနီၤ တၢ်ကစီၣ်ပာ်ဖျါဝဲနီၤ. ပဝဲဒၣ် KNU သုးက့နီၣ်ဂံၢ် ညါမုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်ကိပူၤ ဒုၣ်ဒါသုးမီၤစိရိၤအသုးကျိၤဂံၢ်ဘါဝီ 200 ဃၣ်ဃၣ်နီၤ, ဟဲထီၣ်ဝဲဒၣ်ဖဲမဟါ အပူၤကွံာ်လါနိၣ်ဝ့ 23 သီ ဂီၤခီ 8 နၣ်ရံၣ်အဆၢကတီၢ်န့ၣ် ဟဲတုၤဖဲကတၢၢ်တံၢ်နီၤ, ဒီးနုာ်လီၤဖဲဒၣ်ဖးလိဖိ ကျဲတိဖှိၣ်နီၤ လမ်းဆုံနီၤ, ပဝဲတၢ်ပၢဆှၢကရူၢ်ဘၣ်တိသကိးသး မ့ၢ်တၢ်ဒုးကဲထီၣ်ဝဲဒၣ် အိၣ်ဝဲဒၣ်ဂ့ၤန့ၣ်မ့ၢ်လၢလီၢ်ကဝီၤ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်နုာ်လီၤခးဒုၣ်ဒါသုးမီၤစိရိၤဖဲန့ၣ် သ့ၣ်ညါဝဲလၢဒုၣ်ဒါသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤနီၤ ဘၣ်ဒိဝဲဒၣ်နွံဂၤ နးနးကလဲာ်န့ၣ် အိၣ်ဝဲဒၣ်န့ၣ်နီၤ. မ့ၢ်လၢပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် က့ၤဆှၢလီၤဂာ်ဆူကတၢၢ်တံၢ်တကပၤန့ၣ် ပှၤလၢအတဘၣ်ဒိသ့ၣ်တဖၣ်န့ၣ် ဆဲးထီၣ် ဆဲးလဲၤဝဲဆူတၢ်မဲာ်ညါန့ၣ်လီၤနီၤ. ဒီးသုးကျိၤနီၣ်ဂံၢ်နီၣ်ဒွးအိၣ်ဝဲပှၤ 200 န့ၣ် ပှၤဖးအါက့ၤမနီၤ. ဒီးဖးလိဖိဒီးဖးလိဖးဒိၣ်ဒီး တယံာ်တဒၣ် ကတၢၢ်တံၢ်ဆၢခိၣ်ဒီး နလဲၤတယံာ်တစဲးဖိဒီး တုၤတီသူကျါတီသူကျါဒီး ဖးလိဖိဒီးဖးလိဖိဒီးဖးလိဖးဒိၣ်မနီၤ. ဒီးဖဲ တီသူကျါဆၢခိၣ်တစဲးလီၤ တၢ်ဒုးကဲထီၣ်ဖဲန့ၣ်ဒီး က့ၤလီၤကဒါလၢ ပှၤဘၣ်ဒိန့ၣ်ဆှၢလီၤဝဲကတၢၢ်တံၢ်ပၤမနီၤ. သုးကျိၤဟဲထီၣ်ဝဲဒၣ်န့ၣ်နီၤ ပဝဲဒၣ်တၢ်ပၢဆှၢကရူၢ်ဒီး KNLA ကညီသုးမုၢ်ဒိၣ်သုးပာ်ဖှိၣ်တဖၣ်န့ၣ် တၢ်ခးအီၤဒီး အိၣ်တြီဃာ်ဒီး တပတီၢ်တပတီၢ်မနီၤ. အိၣ်ခိးဃာ်ဝဲတပတီၢ်တတီၤတီၤဒီးန့ၣ် ဖဲလါနိၣ်ဝ့ဘၢၣ်အသီ 20 နၣ်ရံၣ်န့ၣ် ဖဲလဲၤနုာ်လီၤဝဲလၢဘီကၠိၣ်လဲၣ်ဒီး လၢ ကတၢၢ်တံၢ်မုၢ်နုာ်လီၤလၢဘီကၠိၣ်လဲၣ် လဲၤနုာ်လီၤ ဘီကၠိၣ်လဲၣ်ဖဲဂီၤခီန့ၣ် ဟးက့ၤလီၤကဒါဝဲဒၣ်ဖးလိဖိနီၤ. ဟးက့ၤတုၤဖးလိဖိကျဲမုၢ်တိဖှိၣ်တၢ်လီၢ်တီၤန့ၣ် တၢ်ဘၣ်တိသဂၢၢ်လိာ်သးန့ၣ်လီၤနီၤ. တကးဒံးဘၣ် လါနိၣ်ဝ့ဘၢၣ် 22 သီနာ်က့န့ၣ်ဒီး ပဝဲဒၣ် KNLA သုးပာ်ဖှိၣ်တကပၤန့ၣ် တၢ်လဲၤနုာ်လီၤခးဝဲဒၣ် မၤထီဒုၣ်ဒါသုးမီၤစိရိၤအသုးကလၢၤလၢဒုၣ်ဒါသုးမီၤစိရိၤ ဂုၤအလီၢ်ခံတဖၣ်နီၤ ဟဲက့ၤအိၣ်ဖှိၣ်ဖဲကစၢၢ်သၢဖျၢၣ်အသုးကလၢၤနီၤ. အဟဲက့ၤလီၤအိၣ်ဖှိၣ် အဒၣ်ကစၢၢ်သၢဖျၢၣ်အသုးကလၢၤဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် ဟဲက့ၤလီၤဝဲတတုၤလီၤလၢ တီသလိဒံးဘၣ်ဒၣ် ဘၣ်လၢဟဲက့ၤဝဲဘၣ်ဖၢမုၢ်လီၤနီၤ. ဘၣ်ဆၣ်န့ၣ် ပအိၣ်ခိးလၢကျဲနီၤ ပတတိၢ်ဝဲယံၤဘၣ်နီၤ. ပမ့ၢ်တိၢ်ထီၣ်ဖဲန့ၣ် တၢ်ဒုးကကဲထီၣ်လီၤတံၢ်လီၤနီၤ. တဲဝဲဒၣ်ခဲအံၤန့ၣ် တၢ်ဟဲက့ၤလီၤတုၤလၢဝဲဒၣ်ကစၢၢ်သၢဖျၢၣ်ဒံးဘၣ်န့ၣ် တီသလိဒံး ဒုၣ်ဒါသုးမီၤစိရိၤလၢဟဲက့ၤ ဆူဝဲတၢ်ဒုးလၢမၤထီသ့ၣ်တဖၣ်နီၤ. အဝဲမ့ၢ်လၢသုးက့ 5 လီၢ်ကဝီၤတၢ်ဒုးကစီၣ်လၢ မၤထီ ပှၤထီသ့န့ၢ်ဝဲလီၢ် အဝဲဒၣ်စခန်းဝံၤလီၢ်ခံ ဒုၣ်ဒါသုးမီၤစိရိၤဟဲက့ၤလီၤကစၢၢ်ဖျၢၣ်တတုၤလီၤဒံးဘၣ်နီၤ. လၢဟဲစ့ၢ်ကီးတဖုနီၤ လဲၤဝဲတတုၤဒံးယံၤဘၣ်. လဲၤတုၤဝဲဖဲ ဒီးထံဆီမဲန့ၣ် က့ၤလီၤဝဲလၢမုၢ်နုာ်ဘၣ်လၢ ဘီကၠိၣ်လဲၣ်လီၤ က့ၤဃီလၢမဟါက့ၤထီၣ်လၢထီလိဖိလီၤ တၢ်ခးဝဲန့ၣ် သံဝဲယဲၢ်ဂၤ ဘၣ်ဒိဝဲနွံဂၤနးနးကလဲာ်နီၤ. မ့ၢ်တၢ်ကစီၣ်လၢမုာ်မးနီၤ. ဒီးတၢ်ဘၣ်ခးန့ၣ် လၢအပူၤတ့ၢ်တၢ်ကစီၣ်န့ၣ် ဟးထီၣ်လံမး. မီၤစိရိၤန့ၣ် အိၣ်လၢကမီၤမနုၤဟဲထီၣ်လံနီၤ. ဟဲထီၣ်ဝဲဒၣ်လၢကတၢၢ်တံၢ်ဆၢလၢန့ၣ် တၢ်ဒုးတကဲထီၣ်ဘၣ်နီၤ. တၢ်ဒုးတကဲထီၣ်ဘၣ်ပ့ၢ်န့ၣ် ဝဲဒၣ်ပအိၣ်ခိးခးန့ၣ် တၢ်ပယီၤမ့ၢ်ပိၢ်န့ၣ် မ့ၢ်ပိၢ်တပိၢ်ဘၣ်အဃိန့ၣ် ပှၤအိၣ်လၢတၢ်လီၢ်ခံလၢန့ၣ် သ့ၣ်ညါဝဲနီတမံၤဘၣ်န့ၣ် ဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ် တၢ်ဟဲထီၣ်ခးတံၢ်အီၤဒီးဘူးဘူးန့ၣ်ဖဲန့ၣ် ပဝဲဒၣ်တၢ်ပၢဆှၢကရူၢ်လၢလုၢ်ဒိၣ်သးမုၢ်ထူၣ်ပအိၣ်တဂၤနီၤ. ပှၤန့ၢ်ဒီးတၢ်စုကဝဲၤန့ၣ် ကျိန့ၣ်ခံခိၣ်ဒံးနီၤ, sorry ကျိသၢခိၣ်ယၤနီၤ, ကျိဖုခံခိၣ်ဒီးကျိထီတခိၣ်ဒီး ဒီးစဲးကတိၤတၢ်ခံဖျၢၣ်ဒံးနီၤ. စဲးကတိၤတၢ်ခံဖျၢၣ်ဒံး အသုးခိၣ်ခံဂၤန့ၣ်, အခိၣ်ခံဂၤမးနီၤ. အဝဲမ့ၢ်လၢသုးက့ 5 လီၢ်ကဝီၤတၢ်ဒုး တၢ်ကစီၣ်ပာ်ဖျါဝဲနီၤ. ဒီးယကစးတဲဝဲလၢသုးက့ 6 လၢအ့ရှါကျဲမုၢ်ဖးဒိၣ်ခိၣ်ဒီးတၢ်ဒုးကစီၣ်ကဒီးနီၤ. တဲဝဲဒၣ်ကညီကီၢ်စဲၣ် အ့ရှါကျဲမုၢ်ဖးဒိၣ်ဖီခိၣ်န့ၣ်နီၤ, တၢ်ဒုးစဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်နီၤ. ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါနီၤ, တၢ်ကစီၣ်ပာ်ဖျါထီၣ်ဝဲနီၤ. ပဝဲဒၣ်ကညီကီၢ်စဲၣ်ဖဲကီးတရံးကီၢ်ဆၣ် အ့ရှါကျဲမုၢ်ဖးဒိၣ်ဖဲတီနီၣ် တီနီၣ်ကစၢၢ်တၢ်လူၢ်ဒီတကျိၤမးနီၤ, လၢလီၢ်ကဝီၤထးခီတပၤမးနီၤ. ပှၤလၢတၢ်ပၢဆှၢကရူၢ်တၢ်ဒုးသုးမီၤစိရိၤ အီစံယၣ်သုးကျိၤန့ၣ်နီၤ တၢ်ဒုးစဲးကဲထီၣ်ဝဲဒၣ် မုၢ်ဆါမုၢ်နၤဆူၣ်ဆူၣ်ကလဲာ်ဝဲဒၣ်န့ၣ် လီၢ်ကဝီၤဖိ ပဝဲဒၣ်တၢ်ပၢဆှၢကရူၢ်ရၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 23 သီယဲလီၤနီၤ တၢ်ဒုးကဲထီၣ်ဝဲဒၣ်လၢမုၢ်ဆါခီဒီးမုၢ်နၤခီ တၢ်ဒုးကဲထီၣ်ဆူၣ်ဆူၣ်ကလဲာ်နီၤ. ပဝဲဒၣ်တၢ်ပၢဆှၢကရူၢ်တပၤနာ်က့န့ၣ် အိၣ်ခိးတြီတံၢ်ဃာ်ဒုးအီၤလၢတၢ်ဒုးစဲးပြဲးအဃိန့ၣ်နီၤ ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါ ဒီးကတာ်ထီၣ်ဝဲဒၣ်အိၣ်အါအဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤလၢလါနိၣ်ဝ့ဘၢၣ် 23 သီနီၤ ဖဲမုၢ်ဆါခီ 10 နၣ်ရံၣ်အဆၢကတီၢ်န့ၣ် ဖဲတီနီၣ်ထးခီတကပၤနီၤ တၢ်ဒုးစဲးထီၣ်ဝဲဆူၣ်ဆူၣ်ကလဲာ်အိၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် သူဝဲဒီး drone နီၤ. ဘၣ်ဆၣ်သနာ်က့ ပဝဲဒၣ်တၢ်ပၢဆှၢကရူၢ်တကပၤန့ၣ် သူကဒါက့ၤအီၤလၢ jammer မးနီၤ လၢပှၤတြီတဃာ်ဝဲဒၣ် drone သ့ၣ်တဖၣ်န့ၣ်နီၤ. ကန့ၣ်အသိးန့ၣ် ပဝဲပတြီတံၢ်အီၤဒီး jammer အဃိန့ၣ် တၢ်ဘၣ်ယိၣ်ဘၣ် တၢ်ဘၣ်ဒိဘၣ်ထံးနီၤ တၢ်ဘၣ်ယိၣ်ဘၣ်ဘှီန့ၣ် တအိၣ်ဝဲဘၣ်လီၤန့ၣ်လီၤနီၤ. တုၤလၢမုၢ်ဟါလီၤတခီဘျီန့ၣ် ဖဲတမံၤကိသဝီအခိၣ်အဃၢၤသ့ၣ်တဖၣ်န့ၣ် တဘၣ်တိစၢၤလိာ်သး တၢ်ဒုးကဲထီၣ်ဖဲမုၢ်ဟါလီၤတခီ 7 နၣ်ရံၣ်နီၤ အ့ရှါကျဲမုၢ်သဝီလၢ သဝီသီနီၤ ယွၤသ့ၣ်ကိ အဆၢခိၣ်လၢတီနီၣ် တုၤလၢတီနီၣ် တီနီၣ်ကစၢၢ်ခီၣ်ထံးညါနီၤ ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤကျိဖးဒိၣ်ကျိဖိနီၤ အိၣ်ဝဲဒၣ် ဆၢတဲာ်တဲာ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢကီးတရံးဒီးအဝဲဒၣ် 5 မံလးတၢဒီး 6 မံလးတၢ တၢ်ဒုးစဲးကဲထီၣ်ဝဲဒၣ် အိၣ်စ့ၢ်ကီးနီၤ တပတုာ်သးဒံးဘၣ်နီၤ လၢကၠိဒိတကပၤဒီး ဒုၣ်ဒါသုးမီၤစိရိၤန့ၣ် ဂံၢ်ဘါအိၣ်ဒီးပှၤဂၤ 40 နီၤ ဟဲထီၣ်ဝဲအသုးကျိၤန့ၣ်နီၤ ဟဲဒဲးဖဲ အောင်ချမ်းသာ သီခါဖၠၣ်နီၤ တုၤမ့ၢ်ဘျီဝဲ ဆ့ၣ်နီၤအိၣ်ဝဲဖဲန့ၣ် ဆၣ်လီၤစခါဖဲသီခါဖၠၣ်န့ၣ်လီၤနီၤ. ဒီးတကးဒံးဘၣ်လၢမၠၣ်ဝတံၤ ဒုၣ်ဒါသုးမီၤစိရိၤတနီၤနာ်က့န့ၣ်နီၤ လဲၤထီၣ်တုၤဝဲလၢမၠၣ်ဝတံၤတနီၤလဲၣ် ဒုၣ်ဒါသုးမီၤစိရိၤန့ၣ် အပှၤသုးဖိနီၤ လဲၤထီၣ်ဝဲလၢ သဝီဖိကူကၤတဒၣ် ကူဝဲလၢသဝီဖိကူကၤန့ၣ်မး လဲၤထီၣ်ဝဲလၢ အဝဲဒၣ် line အဝဲဒၣ်သဝီဖိကါန့ၣ် လဲၤထီၣ်တုၤလၢမၠၣ်ဝတံၤတနီၤလဲၣ်နီၤ. မ့မ့ၢ်လၢ ပှၤအဝဲဒၣ် BGF သုးသ့ၣ်တဖၣ်အီၤဒီး အဝဲဒၣ်ဆှၢန့ၢ်ဝဲတၢ်စုတၢ်ကဝဲၤနီၤ ခီပညီဝဲဒၣ် သုးပာ်ဖှိၣ်မးနီၤ ကၠိန့ၢ်ဒုၣ်ဒါသုးမီၤစိရိၤတၢ်စုကဝဲၤန့ၣ် လဲၤကၠိဝဲတုၤလၢမၠၣ်ဝတံၤတနီၤလံနီၤ. ကန့ၣ်အဃိဒီး ပဝဲဒၣ်တၢ်ပၢဆှၢကရူၢ်တပၤနာ်က့န့ၣ် ပှၤမ့ၢ်လဲၤမ့ၢ်က့ၤသ့ၣ်တဖၣ်န့ၣ် ကဘၣ်သမံသမိးလီၤတံၢ်လီၤဆဲးတဒၣ် မ့ၢ်ဝဲဒၣ်လၢ သဝီဒၣ်ဒုၣ်ဒါသုးမီၤစိရိၤ သူဝဲလၢသဝီဖိကါမးနီၤ သူဝဲလၢသဝီဖိအကါ တဘျီန့ၣ် ကူကၤလၢသဝီဖိကူကၤဟဲထီၣ်ကန့ၣ်အဃိန့ၣ် ပဝဲဒၣ်ပၢဆှၢကရူၢ်ဝဲန့ၣ် ကဘၣ်သမံသမိးဝဲဒၣ်ကါသ့ၣ်တဖၣ်လီၤတံၢ်လီၤဆဲးမးနီၤ. အဝဲဒၣ်လၢ ပဝဲဒၣ်တၢ်ပၢဆှၢကရူၢ်ကရၢခိၣ်နၢ်သ့ၣ်တဖၣ်န့ၣ် ထုးထီၣ်ဝဲဒၣ်ကလုၢ်န့ၣ်လီၤနီၤ. အဝဲအံၤမ့ၢ်ဝဲဒၣ်လၢ သုးက့ဃုလီၢ်ကဝီၤတၢ်ဒုးကစီၣ်မးနီၤ. တၢ်မ့ၢ်တၢ်ဒုးကစီၣ် ဘၣ်ဆၣ်သနာ်က့န့ၣ် တၢ်သံတၢ်ဆါတၢ်ဘၣ်ဒိဘၣ်ထံးအိၣ်ဆံးဆံးန့ၣ် တၢ်ပာ်ဖျါဝဲတအိၣ်နီတမံၤဒံးဘၣ်နီၤ. ဒီးတၢ်ဒုးကစီၣ်လၢအဂၤန့ၣ် တထံၣ်ဘၣ်နီတဘျီဘၣ်နီၤ. သုးက့တၢတထံၣ်ဘၣ်က့ၤဘၣ်, သုးက့သၢတထံၣ်ဘၣ်က့ၤဘၣ်နီၤ, သုးက့ခံတထံၣ်ဘၣ်က့ၤဘၣ်နီၤ, သုးက့လွံၢ်ဟီန့ၣ် ဝဲလၢ PDF ဖိသ့ၣ်တဖၣ်န့ၣ် ခးဝဲဒၣ်တဘျီတဘျီယဲမးနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးဘၣ်မူသရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.